ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 11 သီ 2023 ဒီးပကမၤလိသကိး လံာ် 1 ကရံၣ်သူး အဆၢဒိၣ် 5 အဆၢဖိ 1 ပလၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နတိစၢၤမၤစၢၤပှၤ, ပဝဲတဂၤဘၣ်တဂၤဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိအိၣ်ဆိး လဲၤက့ၤဖံးမၤတပူၤလၢ်လၢ် ကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤအဃိသတးဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ 1 ကရံၣ်သူး အဆၢဒိၣ် 5 ကစၢ်ကအိၣ်ဒီးပှၤဒုးနၢ်ပၢၢ်ပှၤ ဒုးကူၣ်သ့ပှၤ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အံၤ ကအိၣ်သူၣ်လီၤပသးလၢပပူၤဃံးဃံး ဒီးပကအိၣ်မူအဲၣ်ယွၤအကလုၢ်ကထါ အတၢ်သိၣ်တၢ်သီတၢ်မၤလိတဖၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 ကရံၣ်သူး အဆၢဒိၣ် 5 အဆၢဖိ 1 ပလၢ 13 အတၢ်ဂ့ၢ်မိၢ်ပှၢ် အဝဲအံၤလၢခ့ခါကျိာ်အံၤန့ၣ် ဟ့ၣ်ဒံးဃာ်တၢ်ထဲတမံၤလီၤ. တၢ်အိၣ်မူအအၢအသီလၢတၢ်အိၣ်ဖှိၣ်အပူၤ, ဟီၣ်ခိၣ်ချၢတၢ်အိၣ်မူတၢ်အၢတၢ်သီတဘၣ်တဲဒ်တၢ်အိၣ်ဖှိၣ်အပူၤဒၣ်လဲာ်, တၢ်အိၣ်မူအအၢအသီသ့ၣ်တဖၣ်အံၤအိၣ်ဝဲအဃိသတးန့ၣ်ဒီး စီၤပီလူးဘၣ်ကွဲးန့ၢ်ပှၤကရံၣ်သူးဖိသ့ၣ်တဖၣ်ဒီး ဘၣ်ဒုးသ့ၣ်ညါအီၤလၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. လၢ Harper Study Bible အညါပူၤန့ၣ် စံးဝဲဒၣ်လၢတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် sexual immorality တၢ်ဖံးမုၢ်ဖံးမုၢ်ညၣ် အတၢ်သူၣ်အၢသးသီန့ၣ်ဒီး အတၢ်သူၣ်တဂ့ၤသးတဝါသ့ၣ်တဖၣ်, ပှၤကရံၣ်သူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်မူဝဲဒၣ်လၢ တၢ်ဖံးတၢ်ညၣ် တၢ်လူၤဘၣ်တၢ်ဖံးတၢ်ညၣ်အသးအဃိသတးန့ၣ်ဒီး တၢ်အိၣ်ဖှိၣ်အပူၤစ့ၢ်ကီးန့ၣ် အိၣ်ဝဲဒၣ်ဒီး တၢ်မုၢ်ဖံးမုၢ်ညၣ် အတၢ်အၢတၢ်သီ တၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. ဒီးနီၤဖးလီၤဝဲသၢတီၤလီၤ. တၢတတီၤန့ၣ် incest at Corinth, incest န့ၣ် ပှၤအိၣ်ဃုာ်ဒီး ပှၤမံဃုာ်ဒီးအပၢ်အမါန့ၣ်နီၤ. အခီပညီန့ၣ် ပှၤလၢအအိၣ်ဃုာ်လိာ်သးဘူၣ်သွံၣ်ဘူၣ်ထံန့ၣ် အဝဲပကိးလၢ incest at Corinth အံၤန့ၣ်လီၤ. အဆၢဖိ 1 ပလၢ 5, ဒီးခံမံၤတမံၤအံၤန့ၣ် the duty to perform အခီပညီန့ၣ် တၢ်အိၣ်ဖှိၣ်အိၣ်ဒီးအမူဒါလၢကဘၣ်မၤဝဲဒၣ် ကဘၣ် perform ဝဲဒၣ်အံၤန့ၣ်လီၤ. အဆၢဖိ 6 ပတုၤလၢ 8 လီၤ. ဒီးတၢ်နီၤဖးသၢခါတခါန့ၣ်မ့ၢ်ဝဲဒၣ် the command to follow တၢ်မၤလိာ်လၢကဘၣ်ပိာ်ထွဲဝဲဒၣ်အံၤန့ၣ်လီၤ. လၢ Life Application Bible အညါပူၤန့ၣ် တဲဝဲဒၣ်လၢ disorder in the church တၢ်အိၣ်ဖှိၣ်ညါပူၤ တၢ်တဘၣ်လီၢ်ဘၣ်စးန့ၣ် Harper Study Bible န့ၣ် တဲဒၣ်လၢ sexual immorality, မ့မ့ၢ်လၢ Life Application Bible န့ၣ် တဲဒၣ်လၢ disorder in the church တၢ်အိၣ်ဖှိၣ်ညါပူၤ တၢ်တဘၣ်လီၢ်ဘၣ်စး တၢ်ပၢတၢ်ဆှၢ တၢ်အံးထွဲကွၢ်ထွဲ တၢ်အိၣ်ဖှိၣ်ဖိဆၢန့ၣ် အတၢ်တဘၣ်လီၢ်ဘၣ်စး ဒီးတၢ်အိၣ်ဖှိၣ်ဖိဆၢန့ၣ် မံသူၣ်မုာ်သး ပာ်ကဖၢလၢအသး လၢအတၢ်မုာ်ဖံးမုာ်ညၣ် အတၢ်ဆၢဒိးန့ၢ်ဒီးပိာ်ထွဲမၤထွဲဝဲသ့ၣ်တဖၣ်အံၤန့ၣ်လီၤ. ဒီးအဝဲနီၤလီၤဝဲစ့ၢ်ကီး ခံတီၤလီၤ. တၢတတီၤန့ၣ်မ့ၢ်ဝဲဒၣ် immorality defiles the church အခီပညီန့ၣ် တၢ်ပာ်သူၣ်ပာ်သးလၢအအၢအသီသ့ၣ်တဖၣ်အံၤ မ့ၢ်တၢ်လၢအမၤဘၣ်အၢဝဲဒၣ်တၢ်အိၣ်ဖှိၣ်အံၤန့ၣ်လီၤ. အဆၢဖိ 1 ပတုၤလၢ 8, ဒီးခံခါတခါန့ၣ် immorality must be judged အခီပညီန့ၣ် တၢ်ပာ်သူၣ်ပာ်သးအအၢအသီသ့ၣ်တဖၣ်အံၤန့ၣ် ကဘၣ်တၢ်စံၣ်ညီၣ်အီၤအံၤန့ၣ်လီၤ. အဆၢဖိ 9 ပတုၤလၢ 13 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် ဖံးညၣ်အသးဟီၣ်ခိၣ်ကျဲ, အခီပညီန့ၣ် နအိၣ်မူလၢဟီၣ်ခိၣ်တဘ့ၣ်လၢအပှဲၤဒီး တၢ်မုာ်ဖံးမုာ်ညၣ် တၢ်သူၣ်လီသးကွံ အဝဲတၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်အဃိသတးန့ၣ် ဖံးညၣ်အသးဟီၣ်ခိၣ်ကျဲ, သုတမၤထွဲဟီထီၣ်နဲ, ပသုတမၤထွဲ ဟီၣ်ခိၣ်အတၢ်မုာ်ဖံးမုာ်ညၣ် အတၢ်သူၣ်လီသးကွံ အခံတဂ့ၤဒီး အခီပညီန့ၣ် ပကဘၣ်ဟီထီၣ်ကွံာ်တၢ်သ့ၣ်တဖၣ်အံၤ လၢပတၢ်အိၣ်ဖှိၣ်အပူၤ ဒီးလၢပသူၣ်ကံၢ်သးလဲအပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 11 လီၤ. အဆၢဖိ 11 န့ၣ်စံးဝဲဒၣ်, မ့မ့ၢ်ခဲကနံၣ်အံၤယကွဲးန့ၢ်သု လၢပှၤဘၣ်တၢ်ကိးအီၤလၢဒီပုၢ်ဝဲၢ်တဂၤဂၤ, မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, အခီပညီန့ၣ်န့ၣ် hot issues အီၤန့ၣ် တၢ်ဂ့ၢ်လၢအရ့ဒိၣ်အီၤန့ၣ်န့ၣ် အခီပညီန့ၣ် ဖိခွါတဂၤန့ၣ် အဝဲအိၣ်ဃုာ်ဒီးအပၢ်အမါ အဝဲအီၤန့ၣ်န့ၣ် hot issues အီၤ ဘၣ်ဆၣ်က့အီၤန့ၣ် တၢ်အိၣ်ဖှိၣ်ဒီတဖုညါန့ၣ် စီၤပီလူးတဲဒၣ်လံ ကွဲးန့ၢ်ဝဲဒီးပှၤတဂၤဂၤ, မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီမူသံမ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်မ့ၢ်ဂ့ၤ, သုတရ့လိာ်သုသးဒီးအီၤတဂ့ၤ, အီၣ်ဃုာ်ဒၣ်လဲာ်ဒီးပှၤဒ်န့ၣ်အသိးတဂၤတဂ့ၤ. အခီပညီန့ၣ် ပှၤဒ်န့ၣ်အသိးန့ၣ် ပကဘၣ်ဟးဆှဲးအီၤ လၢပတၢ်အိၣ်မူအပူၤလီၤ. တမ့ၢ်ထဲလၢတၢ်ဖံးတၢ်ညၣ်ဘၣ်. မ့ၢ်တခီန့ၣ် တၢ်သူၣ်လီသးကွံ တၢ်ဘါထီၣ်တၢ်ဂီၤ တၢ်အီၣ် တၢ်အီၣ်ကဘျံးအီၣ်ကဘျၣ်သ့ၣ်တဖၣ် အဝဲဆဲန့ၣ်န့ၣ် ပတဘၣ်ရ့ဃုာ်ဒီးတၢ်တဖၣ်အံၤဘၣ်. တၢ်တဖၣ်အံၤ ပမ့ၢ်ရ့ဃုာ်ဒီးတၢ်တဖၣ်အံၤန့ၣ်န့ၣ် ကဒိၣ်ဘၢကွံာ်ပှၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ယအဲၣ်ဒိးတၢ်သံကွၢ်လီၤ. ယအဲၣ်ဒိးဒုးအိၣ်ထီၣ်တၢ်သံကွၢ် နကမၤဆှၢထီၣ်က့ၤ နတၢ်အိၣ်ဖှိၣ်လၢကျဲဒ်လဲၣ်. ဒ်သိးနကမၤဆှၢထီၣ်က့ၤနတၢ်အိၣ်ဖှိၣ်အဂီၢ်န့ၣ်န့ၣ် အဝဲစီၤပီလူးတဲဝဲဒၣ်လၢ ပှၤလၢအမၤကမၣ်ပိာ်မုၣ်ပိာ်မၢၤတၢ်သ့ၣ်တဖၣ်အံၤန့ၣ် နကဘၣ်မၤကဆှီထီၣ်က့ၤ, နကဘၣ်ဟီထီၣ်ကွံာ်အီၤ, ဒီးနတဘၣ်ပိာ်ထွဲအဆံးဘၣ်, နတဘၣ်ရ့လိာ်အသးဒီးအီၤဘၣ်အံၤန့ၣ်လီၤ. အခီပညီတၢ်သ့ၣ်တဖၣ်အံၤန့ၣ် တဘၣ်အိၣ်လၢပတၢ်အိၣ်ဖှိၣ်အပူၤ, ပတဘၣ်စံးဘၣ်ကတိၤလၢအဂ့ၤ, ပတဘၣ်တဲလၢအဂ့ၤ, ပတဘၣ်မၤထွဲလၢအဂ့ၤ, ဒီးပကဘၣ်အိၣ်မူလၢတၢ်အိၣ်မူအတီအလိၤအစီဆှံ ဒ်တၢ်ဘၣ်ကစၢ်ယွၤအသးအသိးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဟူထီၣ်ပာ်မါဖိဟံၣ်န့ၣ် သးန့ၣ်အုၣ်ခီၣ်ဟ့ၣ်ကီၤလ့ၣ်. အခီပညီန့ၣ်န့ၣ် တၢ်ဟူထီၣ်သါလီၤ လၢအခီပညီန့ၣ်န့ၣ် ဝ့ၢ်ကရံၣ်သူးညါပူၤလၢ တၢ်ဟံးန့ၢ်က့ၤအပၢ်အမါလီၤ. အဃိသတးန့ၣ်ဒီး ပှၤဒ်န့ၣ်အသိးတဂၤန့ၣ်ဒီး နဘၣ်ဟ့ၣ်လီၤကွံာ်အီၤဆူမုၣ်ကီၤလံၢ်, ဒီးနဘၣ်ဟီထီၣ် နဘၣ်ဟ့ၣ်လီၤကွံာ်အီၤဆူမုၣ်ကီၤလံၢ်, ဒီးအဝဲဒၣ်အခီပညီန့ၣ်န့ၣ် အနီၢ်ခိဒ်ဒီးကဘၣ်ဟးဂီၤ, ဒီးအသးတခီန့ၣ်ဒ်ဒီးကတုၤဆူတၢ်အုၣ်က့ၤခီၣ်က့ၤအီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 5 လီၤ. အဆၢဖိ 1 ပတုၤလၢ 5 န့ၣ် စံးဝဲဒၣ် တၢ်ဟူထီၣ်သါလီၤသကုၤဆးဒး လၢတၢ်မၤကမၣ်ဘၣ်ကွၢ်အိၣ်ဝဲလၢသုကျါ အခီပညီန့ၣ်န့ၣ် တဲဝဲဒ်ဒီးတၢ်ဂ့ၢ်ဒ်ဒီး အခီပညီန့ၣ် ဖိခွါတဂၤဟံးန့ၢ်အပၢ်အမါလီၤ. ဘၣ်ဆၣ်က့အီၤန့ၣ်ဒီး တၢ်မၤကမၣ်မုၣ်ကမၣ်ခွါ အဂုၤအဂၤလၢအဝဲဒၣ်တယၢၤထီၣ်ဝဲန့ၣ်အိၣ်လီၤ. တၢ်မၤကမၣ်မုၣ်ကမၣ်ခွါတကလုာ်လၢအတအိၣ်ဘၣ်လၢပှၤကလုာ်တဖၣ်အကျါဒၣ်လဲာ် လၢပှၤကဟံးန့ၢ်အပၢ်အမါန့ၣ်လီၤ. အခီပညီန့ၣ်န့ၣ် တၢ်လၢပှၤဟံး ပှၤကလုာ်ဂၤအကျါယဲတအိၣ်ဘၣ်ဒီး တၢ်အိၣ်ဖှိၣ်တဖုအံၤ တၢ်အိၣ်မူန့ၣ် မၤသးဒ်လီၤလုလီၤဘျၢၣ်တစဲးဖိညါ, ဒီးသုပာ်သုသးကဖၢလၢ ဒီးတသးအုးဘၣ် လၢတၢ်အၢတၢ်သီအဂ့ၢ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ် ပာ်ကဖၢလၢအသး အခီပညီ အဝဲသ့ၣ်တဖၣ်န့ၣ် ပအိၣ်မူဒ်ပှၤကရံၣ်သူးဖိသ့ၣ်တဖၣ် အိၣ်မူအသိးလီၤ. အခီပညီ ပမ့ၢ်ပှၤဝ့ၢ်ကရံၣ်သူးဖိ, ပမ့တမ့ၢ်နာ်သက့ ကရံၣ်သူးအတၢ်အိၣ်ဖှိၣ်ဖိ, ပတမ့ၢ်တၢ်အိၣ်ဖှိၣ်ဖိဘၣ်, ပမ့ၢ်ပှၤဝ့ၢ်ဖိဒီးပာ်အသးကဖၢလၢဒ်အတၢ်မ့ၢ်ပှၤဝ့ၢ်ဖိ, လုၢ်တၢ်မုာ်ဖံးမုာ်ညၣ် တသးအုးဘၣ်ဒီး ဒ်သိးပှၤလၢအမၤတၢ်တမံၤန့ၣ် ကဘၣ်တၢ်ဟီထီၣ်ကွံာ်အသုကျါန့ၣ်ဘၣ်, တဟီထီၣ်ကွံာ်ဝဲဘၣ်, တဟံးန့ၢ် action နီတမံၤဘၣ်. အဂ့ၢ်ဒ်အံၤ, ယတအိၣ်ဘၣ်ဒီးသုလၢနီၢ်ခိ, ယနီၢ်ခိဘၣ်ဆၣ်ဒီး ယအိၣ်လၢယသးန့ၣ်သတးဒီး ဒ်ယအိၣ်အသိး ယစံၣ်ညီၣ်လံ ပှၤလၢအမၤတၢ်ဒ်န့ၣ်အသိးတဂၤန့ၣ်လံ. အခီပညီ ပှၤမၤတၢ်ဒ်န့ၣ်အသိးမ့ၢ်ဂ့ၤ, ပှၤဂုၤပှၤဂၤလၢအမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤန့ၣ်လီၤ. အဝဲန့ၣ် ယမ့ၢ်တအိၣ် ယဟီထီၣ်ကွံာ်ပှၤတဂၤန့ၣ်လၢသုကျါလံ. ယစံၣ်ညီၣ်လံပှၤတဂၤ လၢအမၤတၢ်ဒ်န့ၣ်အသိးတဂၤန့ၣ်လံ. လၢပကစၢ်ယ့ၣ်ၡူးခရံာ်အမံၤ, တုၤသုအိၣ်ဖှိၣ်ရိဖှိၣ်, ဒီးယသးအိၣ်ဒီးပကစၢ်ယ့ၣ်ၡူးခရံာ်အစိကမီၤ, ဒ်သိးသုကဟ့ၣ်လီၤကွံာ်ပှၤဒ်န့ၣ်အသိးဆူမုၣ်ကီၤလံၢ်အစုပူၤ, ဒ်သိးအဖံးအညၣ်ကဟးဂီၤ, ဒီးအသးကတုၤလၢတၢ်အုၣ်က့ၤခီၣ်က့ၤအီၤလၢပကစၢ်ယ့ၣ်ၡူးခရံာ်အနံၤန့ၣ်တက့ၢ်. အခီပညီန့ၣ်န့ၣ် ပ ပှၤမၤတၢ်အၢတၢ်သီဆၢန့ၣ် အခီပညီန့ၣ် စီၤယိၤဘးဒၣ်လဲာ်န့ၣ်န့ၣ် အခီပညီန့ၣ် ပကစၢ်သးဘိ ကစၢ်ယွၤတဲဒၣ်လၢ အခီပညီန့ၣ်န့ၣ် နဆိၣ်ဂ့ၤအီၤအဃိသတးလီၤ. မုၣ်ကီၤလံၢ်တဲ နမ့ၢ်တဆိၣ်ဂ့ၤအီၤအဃိသတးန့ၣ် ပှၤန့ၣ် မုၣ်ကီၤလံၢ်ဧၢ အသးသမူဒုးတဘၣ်ထီၣ်ဒံး, မ့ၢ်တၢ်ဂၤဖးယဲန့ၣ် နမၤသ့လီၤ. ဒီးမုၣ်ကီၤလံၢ်အံၤန့ၣ်မၤလီၤ. မုၣ်ကီၤလံၢ်မၤဒီးအတၢ်ဖိတၢ်လံၤ အဟံၣ်ဖိဃီဖိ တၢ်ထူးတၢ်တီၤ ခဲလၢာ်ခဲဆ့န့ၣ် လီၤမၢ်ကွံာ် ဒီးအနီၢ်ခိဒၣ်လဲာ်န့ၣ် အခီပညီန့ၣ်န့ၣ် ဘၣ်နးဘၣ်ဖှီၣ်လီၤ. ပှၤတဂၤအနီၢ်ခိမ့ၢ်ဘၣ်နးဘၣ်ဖှီၣ် လၢမုၣ်ကီၤလံၢ်အတၢ်မၤအၢမၤနးဘၣ်ဆၣ်က့န့ၣ် အဝဲ တညိကွံာ်ကစၢ်ယွၤဘၣ်. အဝဲရ့ဒီးကစၢ်ယွၤအဃိသတးန့ၣ်ဒီး လၢခံန့ၣ်န့ၣ် အသးန့ၣ်တုၤလၢတၢ်အုၣ်က့ၤခီၣ်က့ၤ အနီၢ်ခိစ့ၢ်ကီးန့ၣ် တုၤက့ၤလၢတၢ်အုၣ်က့ၤခီၣ်က့ၤလီၤ. ဒ်န့ၣ်အသိး ပကစၢ်သးဘိယ့ၣ်ၡူးခရံာ်စံးဘၣ် စီၤပ့းတရူးလၢ ဒ်မုၣ်ကီၤလံၢ်ကညီတၢ်ရုၢ်ရုၢ်အသိး, သုဒုၣ်သုဒါမုၣ်ကီၤလံၢ်ဟးဂီၤဂီၤဃုလီၤ. မုၣ်ကီၤလံၢ်လ့ပစီတၢ်ဒီး စီၤပ့းတရူးစ့ၢ်ကီးန့ၣ် သမၢကစၢ်ယ့ၣ်ၡူးခရံာ် ဒီးအသးဘၣ်ဖှီၣ်လီၤ. ဘၣ်ဆၣ်က့လၢခံန့ၣ်ဒီး ပီၢ်ယၢ်လီၤက့ၤအသး ဒီးမၤက့ၤကစၢ်ယွၤအတၢ်အံၤန့ၣ်လီၤ. အဃိသတးန့ၣ်အံၤန့ၣ်ဒီး ဒ်သိးယကဟ့ၣ်လီၤကွံာ်ပှၤဒ်န့ၣ်အသိးဆူမုၣ်ကီၤလံၢ်အစုပူၤ ဒ်သိးအဖံးအညၣ်ကဟးဂီၤ အခီပညီန့ၣ်န့ၣ် တုၤမ့ၢ် နအိၣ်က့ၤလၢတၢ်အိၣ်ဖှိၣ်အချၢန့ၣ်ဒီး အဝဲနအိၣ်တမုာ်လၢၤဘၣ်. လၢတၢ်န့ၣ်အဃိသတးန့ၣ်ဒီး ပှၤလၢအစူၢ်က့ၤနာ်က့ၤတၢ်နီၢ်နီၢ်တဂၤန့ၣ် အဝဲကဟဲက့ၤဆူတၢ်အိၣ်ဖှိၣ်အညါပူၤဒီး အဝဲကဒိးန့ၢ်ဘၣ်က့ၤ အခီပညီန့ၣ် တၢ်အုၣ်က့ၤခီၣ်က့ၤအီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ကိၣ်မံၤလီၢ်လံၤမၤကဆှီ အခီပညီ သုအီၣ်ဘူၣ်လဲၤကပာ်အကိၣ်န့ၣ်န့ၣ် တဘၣ်မၤအီၤဒီး အခီပညီ ကိၣ်မံၤတဂ့ၤ, ကိၣ်မံၤလီၢ်လံၤ အဃိသတးန့ၣ် ကိၣ်န့ၣ်န့ၣ် နဘၣ်မၤကဆှီအီၤ တအိၣ်ဒီးကိၣ်မံၤ မၤဘူၣ်ပူၤဖျဲးတၢ်အၢသီအံၤန့ၣ်လီၤ. အဃိသတး နလုၢ်ထီၣ်ပာ်ထီၣ်နတၢ်အိၣ်မူန့ၣ် အသုတအိၣ်ဒီးတၢ်တကဆှီသ့ၣ်တဖၣ်တဂ့ၤ, နကဘၣ်မၤကဆှီထီၣ်က့ၤဒီး နကဘၣ်မၤဘူၣ်ကစၢ်ယွၤ မၤဘူၣ် လုၢ်ထီၣ်ပာ်ထီၣ်တၢ်လၢကစၢ်ယွၤအပူၤဖျဲးဒီး တၢ်အၢတၢ်သီအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပတုၤလၢ 8 လီၤ. သုပာ်သုသးကဖၢလၢတဂ့ၤဘၣ်. မ့ၢ်သုတသ့ၣ်ညါဘၣ်လၢကိၣ်မံၤတစဲးဖိ, အခီပညီန့ၣ်န့ၣ် သုအိၣ်မူလၢကရံၣ်သူးအညါပူၤဒီး သုပာ်ကဖၢလၢသုသးဒ်ပှၤကရံၣ်သူးဖိသ့ၣ်တဖၣ်အသိးဒီး သုလူၤတၢ်ဖံးမုၢ်ဖံးမုၢ်ညၣ် တၢ်သူၣ်လီသးကွံ တၢ်တၤကျိၣ်တၤစ့ တၢ်သ့ၣ်တဖၣ် တၢ်အီမူၤအီဘီၣ် ဒီးတၢ်အီၣ်ကမံး တၢ်ဝဲဆ့န့ၣ်တဂ့ၤဘၣ်. အခီပညီန့ၣ် မ့ၢ်သုတသ့ၣ်ညါ တၢ်ဝဲတစဲးဖိန့ၣ်န့ၣ် ကမၤဟးဂီၤက့ၤကိၣ်ဒီတဖျၢၣ် ကမၤဟးဂီၤက့ၤတၢ်အိၣ်ဖှိၣ်ဒီတဖုညါန့ၣ်လီၤ. မၤသးဒ်န့ၣ်ဒီး ဒ်သုမ့ၢ်တၢ်တဘၣ်ဘၣ်ဒီးကိၣ်မံၤဘၣ်ဒီး အခီပညီသုတၢ်အိၣ်မူန့ၣ်န့ၣ် တအိၣ်ဒီးကိၣ်မံၤတၢ်အၢတၢ်သီလၢအကမၤဖးထီၣ် တၢ်အိၣ်ဖှိၣ်လၢတၢ်အၢတၢ်သီအပူၤဘၣ်နီၤ. ဒ်သုမ့ၢ်တၢ်တဘၣ်ဘၣ်ဒီးကိၣ်မံၤဘၣ်ဒီး သုမ့ၢ်ကိၣ်လၢအကဆှီ, ကိၣ်မံၤန့ၣ်တအိၣ်လၢသုပူၤ လၢအကမၤဖးထီၣ် မၤကဆှီထီၣ်ကွံာ်ကိၣ်မံၤလီၢ်လံၤန့ၣ်တက့ၢ်. အဃိသတးန့ၣ်ဒီး သုကိၣ်လၢသုမၤဘူၣ်ကစၢ်ယွၤန့ၣ်န့ၣ် သုနီၢ်ခိ လၢသုလုၢ်ထီၣ်ကစၢ်ယွၤန့ၣ်န့ၣ် မၤကဆှီထီၣ်တက့ၢ်. အဂ့ၢ်ဒ်အံၤ, ပတၢ်ဘူၣ်လဲၤကပာ်ခရံာ်န့ၣ် အခီပညီန့ၣ် ပှၤအီၣ်ဘူၣ်လဲၤကပာ်လၢတၢ်န့ၣ်န့ၣ် လၢပှၤအံၣ်စရ့လးဖိထွးထီၣ်လၢအဲၤကူပတူးန့ၣ် အီၣ်ဘူၣ်လဲၤကပာ် အခီပညီန့ၣ် မၤက့ၤဘူၣ်လဲၤကပာ်ဒီးသိဖိအသွံၣ်နီၤ, ခဲအံၤန့ၣ် မ့ၢ်ဒၣ်ကစၢ်သးဘိယ့ၣ်ၡူးခရံာ်အသွံၣ်လီၤ. ပတၢ်ဘူၣ်လဲၤကပာ်ခရံာ်န့ၣ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. မၤသးဒ်န့ၣ်ဒီး ပမၤဘူၣ်န့ၣ် မ်ပသုတမၤဒီးကိၣ်မံၤလီၢ်လံၤ တၢ်အၢတၢ်သီ တၢ်ဒဲးဘးအကိၣ်မံၤတဂ့ၤ, မ့မ့ၢ်လၢတၢ်ဂ့ၤတၢ်ဝါဒီးတၢ်မ့ၢ်တၢ်တီအကိၣ်မံၤ တအိၣ်ဘၣ်န့ၣ်တက့ၢ်. အဃိသတးန့ၣ်ဒီး ပလုၢ်ထီၣ်ပာ်စီဆှံသး ပသုတမၤအီၤဒီးတၢ်ဘၣ်အၢဘၣ်သီ ဒီးတၢ်တတီတလိၤ ဒီးတၢ်တဂ့ၤတဝါသ့ၣ်တဖၣ်တဂ့ၤ. ပမ့ၢ်အိၣ်လၢဝ့ၢ်ကရံၣ်သူးပူၤ လၢတၢ်အၢတၢ်သီသ့ၣ်တဖၣ်ပှဲၤလုာ်ကွံာ်စ့ၢ်ကီးဒီး တၢ်သ့ၣ်တဖၣ်အံၤန့ၣ် ပဘၣ်ဟီထီၣ်ကွံာ်အီၤခဲလၢာ်ခဲဆ့အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မၤစ့ဂီၤဒွဲၣ်သံးဘျံးဘျၣ်, မၤစ့အီၤန့ၣ်န့ၣ် မၤအီၤန့ၣ် ပှၤမၤကမၣ်မုၣ်ကမၣ်ခွါယဲန့ၣ်နီၤ. စ့အီၤန့ၣ်န့ၣ် ပှၤသးကွံစ့, ဂီၤန့ၣ် ပှၤဘါထီၣ်တၢ်ဂီၤ, ဒီးပှၤဒုၣ်ဒွဲၣ်တၢ်ဒွဲၣ်အီၤန့ၣ် မၤစ့ဂီၤဒွဲၣ်သံးဘျံးဘျၣ်, ပှၤလၢအီမူၤအီဘီၣ်အသးဆၢဒီး ပှၤလၢအမၤကဘျံးဘျၣ် ကဘျံးကဘျၣ် ပိာ်ထွဲမၤထွဲ တဂ့ၤဘၣ်, နပိာ်ထွဲနမၤထွဲဝဲန့ၣ် တဂ့ၤဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 9 ပ ပတုၤလၢအဆၢဖိ 13 လီၤ. ယကွဲးန့ၢ်တ့ၢ်သုလံာ်တဘ့ၣ်အပူၤ ဒ်သိးသုတရ့လိာ်သုသးဒီးပှၤမၤကမၣ်ပိာ်မုၣ်ပိာ်မၢၤတဖၣ်န့ၣ်တဂ့ၤလီၤ. ဘၣ်ဆၣ်ဒီးလၢဟီၣ်ခိၣ်အပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီၣ်ကလွံၢ်အီၣ်ကဘျၣ်မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ရ့လိာ်သုသးလ့ၤတက့ၢ်တဂ့ၤန့ၣ်တမ့ၢ်ဘၣ်. မ့မ့ၢ်ဒ်န့ၣ်ဒီးသုဘၣ်ဟးထီၣ်ကွံာ်လၢဟီၣ်ခိၣ်ချၢအံၤလီၤ. သုအိၣ်လၢ ဝ့ၢ်ကရံၣ်သူးညါပူၤဒီး ပှဲၤဒီးတၢ်အၢတၢ်သီအက့ၢ်အဂီၤဒီး ပှၤဆှၢန့ၢ်အိၣ်မူလၢတၢ်အၢတၢ်သီအပူၤအဃိသတး သုတရ့လိာ်ဘၣ်သုသးဒ်ဒီးတမ့ၢ်ဘၣ်ဘၣ်ဒီး သုမ့ၢ်တရ့လိာ်သုသးဒီးအိၣ်ဒီး သုဘၣ်ဟးထီၣ်ကွံာ်လၢဝ့ၢ်ကရံၣ်သူးအပူၤ, သုဘၣ်ဟးထီၣ်ကွံာ်လၢဟီၣ်ခိၣ်ချၢအံၤန့ၣ်လီၤ. မ့မ့ၢ်ခဲကနံၣ်အံၤ ယကွဲးန့ၢ်သု လၢပှၤဘၣ်တၢ်ကိးအီၤလၢဒီပုၢ်ဝဲၢ်တဂၤဂၤ, မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီၣ်မူသံးမ့ၢ်ဂ့ၤ, ပှၤအီၣ်ကလွံၢ်အီၣ်ကဘျၣ်မ့ၢ်ဂ့ၤ, သုတရ့လိာ်သးဒီးအီၤတဂ့ၤ, အီၣ်ဃုာ်ဒၣ်လဲာ်ဒီးပှၤဒ်န့ၣ်အသိးတဂၤတဂ့ၤ. အခီပညီ သုကထံၣ်လိာ်သုသးလီၤ. ဘၣ်ဆၣ်က့န့ၣ်ဒီး လၢတၢ်သူၣ်အိၣ်သးအိၣ်အပူၤ ရ့လိာ်သး မၤထွဲပိာ်ထွဲ တမံၤဃီဒ်န့ၣ်အသိးဒ်ဒီးတဘၣ်မၤတဂ့ၤ. ပှၤအိၣ်လၢခိတဖၣ် ဘၣ်ဃးဒီးယၤ ဒ်သိးယကစံၣ်ညီၣ်အီၤန့ၣ်ဒ်လဲၣ်. ပှၤအိၣ်လၢခိစ့ၢ် ပှၤလၢအတအိၣ်လၢတၢ်အိၣ်ဖှိၣ်ညါပူၤယဲန့ၣ်လီၤ. ဘၣ်ဃးဒီးယၤ ဒ်သိးယကစံၣ်ညီၣ်အီၤန့ၣ်ဒ်လဲၣ်. သုစံၣ်ညီၣ်ပှၤအိၣ်လၢတၢ်အပူၤတမ့ၢ်ဘၣ်. အခီပညီ တၢ်အိၣ်ဖှိၣ်ညါပူၤဒ်ဒီး အခီပညီန့ၣ်န့ၣ် အခီပညီန့ၣ် ပသုးကျဲၤက့ၤအီၤသ့အီၤလီၤနီၤ. မ့မ့ၢ်ပှၤအိၣ်လၢခိတဖၣ်န့ၣ် ယွၤစံၣ်ညီၣ်အီၤလီၤ. ဟီထီၣ်ကွံာ်ပှၤအၢပှၤသီတဂၤန့ၣ် လၢသုကျါတက့ၢ်. အခီပညီန့ၣ်န့ၣ် သုတအိၣ်, သုဘၣ်အိၣ်မူလၢတၢ်အၢတၢ်သီအပူၤလီၤ. ဘၣ်ဆၣ်က့တၢ်အၢတၢ်သီန့ၣ်န့ၣ် တၢ်အၢတၢ်သီသ့ၣ်တဖၣ်အကျါ, ဘၣ်ဆၣ်က့တၢ်အၢတၢ်သီန့ၣ် သုတအိၣ်လၢတၢ်အိၣ်ဖှိၣ်အပူၤတဂ့ၤဒီး စီၤပီလူးတဲလၢပှၤဒ်န့ၣ်အသိးတဂၤန့ၣ် ကဘၣ်တၢ်ဟီထီၣ်ကွံာ်အီၤအံၤန့ၣ်လီၤ. အဃိသတးဒီးပတၢ်အိၣ်မူပူၤ မၤစ့ဂီၤဒွဲၣ်သံးဘျံးဘျၣ် ပိာ်ထွဲမၤထွဲတဂ့ၤဘၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပအိၣ်မူလၢဟီၣ်ခိၣ်တဘ့ၣ်ချၢအံၤ, လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်အသိးန့ၣ်ဒီး တၢ်မၤတံာ်တာ်ပှၤ တၢ်ကီတၢ်ခဲ တၢ်အၢတၢ်သီ တၢ်ပၢတၢ်ပြး တၢ်သိၣ်တၢ်သီ ဒီးတၢ်ဖံးအီၣ်မၤအီၣ်ကျိၤကျဲသ့ၣ်တဖၣ် မ့ၢ်မးတၢ်သ့ၣ်တဖၣ်လၢ ပဘၣ်ကွၢ်ဆၢၣ်မဲာ်အီၤကီဝဲခဲဝဲလီၤ. ဘၣ်ဆၣ်က့န့ၣ်ဒီး နအိၣ်ဒီးပှၤ, နလဲၤဃုာ်ဒီးပှၤ, ဒီးနဆိၣ်ဂ့ၤပှၤအဃိသတးဒီး ပစံးဘျုးက့ၤနၤလီၤ. ဆိၣ်ဂ့ၤက့ၤပှၤလၢပကထူၣ်ဖျဲးထီၣ်ကွံာ်လၢတၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်အပူၤ, ဒီးပကအိၣ်မူပာ်ဖျါထီၣ်ဘၣ်ခရံာ်ဖိတၢ်မ့ၢ်တၢ်နီၢ်နီၢ်ကသ့ လၢတၢ်ချၢပကပာ်ဖျါထီၣ် လၢပတၢ်အိၣ်ဖှိၣ်ပူၤစ့ၢ်ကီး ပကပာ်ဖျါထီၣ် ဒ်ပမ့ၢ်ပှၤခရံာ်ဖိလၢစူၢ်က့ၤနာ်က့ၤနၤ အိၣ်မူလၢတၢ်တီတၢ်လိၤ ဟးဆှဲးက့ၤမ့ၢ်တၢ်အၢတၢ်သီခဲလၢာ်ကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပထံပကီၢ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်အၢတၢ်သီသ့ၣ်တဖၣ်လီၤ. နအိၣ်ဒီးပှၤ နကွၢ်ထွဲပှၤ အဃိသတးဒီး ပစံးဘျုးက့ၤနၤလီၤ. ဆှၢက့ၤပှၤဆူနဘီနမုၢ် နတၢ်ဃူတၢ်ဖိး နတၢ်တီတၢ်လိၤ နတၢ်အဲၣ်တၢ်ကွံ ဒီးပကအိၣ်မူဘၣ်ပှဲၤပှဲၤဒီးတၢ်ဃံတၢ်လၤ တၢ်မုာ်တၢ်ခုၣ် တၢ်လၤတၢ်ကပီၤပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်